စံးဘျုးပှၤကိးဂၤဒဲး ဟ့ၣ်ယၤတၢ်ခွဲးတၢ်ယာ် တၢ်ဆၢကတီၢ်လၢယဘၣ်အုၣ်ဘၣ်သးလံမ့ၢ် ဆၢကတီၢ်နၣ်ရံၣ် တၢ်လုၢ်စီဆှံအပူၤန့ၣ်လီၤ. ယဲယမ့ၢ်ပှၤကစၢၢ်ခိၣ်လီၤ. ယအိၣ်ဖျဲၣ်လီၤလၢသဝီဖျးခိၣ်, သဝီဖျးခိၣ်န့ၣ် သဝီတဖျၢၣ်န့ၣ် ပဝဲအိၣ်ဒီးပကီၢ်တဘ့ၣ်လီၤ. ပဝဲယဖံအီၤန့ၣ် လၢယမိၢ်ဝၤမိၢ်အီၤန့ၣ်မ့ၢ်ပှၤဖျးခိၣ်, ယဖံလၢယပၢ်ဒၢ, ဒီးယလီၤသွဲၣ်လၢပှၤသၢသဝီ, ပှၤဒူသဝီသၢသဝီအဖိလံၤမး, ဒီးကီၢ်အီၤန့ၣ်အိၣ်ဝဲဒၣ်သၢဘ့ၣ်, ဘၣ်ယၤပှၤလၢကၠီအံၤဒၢန့ၣ် လၢပျၢၤန့ၣ် အဖိအါလံၤအါ, အကီၢ်တအိၣ်ဘၣ်ဒီးပာ်ဖံးအီၣ်မၤအီၣ်န့ၣ် ကဘၣ်လဲၤဃ့ကညး, ပှၤကၠီန့ၣ်ဒီးပှၤဖျးခိၣ်ဟ့ၣ်လီၤကီၢ်တက့ၢ်, ပှၤကုၢ်ဒံဟ့ၣ်လီၤကီၢ်တက့ၢ်, ဘျီကဲထီၣ်ဃီဒီးကၠီအံၤဒၢအကီၢ်ဖိတကီၢ်, ဘျီပကိးန့ၢ်အမံၤလၢကၠီအံၤဒၢသဝီ ပတုၤခဲကနံၣ်အံၤလီၤ. ဒီးကၠီအံၤဒၢကီၢ်မ့ၢ်အံၤနာ်က့န့ၣ် အဝဲပှၤနီၣ်ဂံၢ်အါန့ၣ် ပှၤကုၢ်ဒံဖျးခိၣ်, ဒီးတနံၤဒီးတနံၤန့ၣ် အတၢ်ဖံးအီၣ်မၤအီၣ်န့ၣ် မၤဝဲတၢ်ဖျိလီၤကစၢ်ဒၣ်ဝဲလီၤ. ဒီးတၢ်ပှၤတဲထံအိၣ်ထံလုၢ်လၢကစၢ်မး ကီၢ်အိၣ်ကီၢ်လုၢ်လၢကစၢ်ဒီး တနံၤတနံၤန့ၣ် မၤအီၣ်သ့လီၤ. ယဲယမ့ၢ်ပှၤဖျးခိၣ်ဒီး ကီၢ်န့ၣ်လဲၤနီၣ်န့ၣ် ပှၤဂၤလၢာ်လီၤ. တုၤလၢလဲၤဖံးအီၣ်မၤအီၣ်တလၢာ်တကၠီလီၤ ဖျးခိၣ်ဒိၣ်ဖျၢၣ်, ယဲယအိၣ်ဖျဲၣ်လီၤလၢဖျးခိၣ်ဒီး ယမ့ၢ်ပှၤဖျးခိၣ် ဖျးခိၣ်ဒိၣ်အဖိ, မ့ၢ်တၢ်ဖျးခိၣ်န့ၣ် တၢ်ဖံးအီၣ်မၤအီၣ်လၢ ဟီၣ်ခိၣ်ကပံာ်ဟီန့ၣ် တၢ်လီၢ်တဂ့ၤဘၣ်, မ့ၢ်ဒၣ်ကီၢ်လဲၤလီၤ. မ့မ့ၢ်လၢ ကုၢ်ဒံအီၤန့ၣ် အဝဲတၢ်ဖံးအီၣ်မၤအီၣ်တၢ်လီၢ်ဂ့ၤ, ဟီၣ်ခိၣ်ညၣ်ထံးဂ့ၤထံးဘၣ်နိဂ့ၤ ဖံးအီၣ်မၤအီၣ်တၢ်လီၢ်ဘၣ်. ဒီးတုၤလၢပဒိၣ်ထီၣ် 10 ဘျီန့ၣ် ပမိၢ်ပပၢ် ဒီးပတံၤသကိး ပှၤတဝီဒီတဖျၢၣ် ဖဲခုၣ်ဖဲသံၣ်မ့ၢ်ဝံၤဘျီန့ၣ် အဝဲလဲၤဖဲးအီၣ်ယပှၤတၢ်ပဲာ်လၢဖျးခိၣ်ဒီန့ၣ် လၢပှၤကိးလၢမုၢ်ဃါလိဘဲ, ပှၤမ့ၢ်တဲပှၤလဲၤဖဲးအီၣ်ခုၣ်လၢမုၢ်ဃါလိဘဲန့ၣ် ပှၤသ့ၣ်ညါလၢဖျးခိၣ်ဒီကိးဂၤဒဲးလီၤ. ဒီးတုၤလၢပဒိၣ်ထီၣ်န့ၣ် တၢ်ပဲာ်အုၣ်န့ၣ်န့ၣ် ပှၤနီတသ့ၣ်ညါအီၤ, တနီၤပှၤကစၢၢ်ခိၣ်ဒုးသ့ၣ်ညါကိးဂၤဒဲးလီၤ. တၢ်ပဲာ်ပှၤလၢသူၣ်လီၤ တၢ်မ့ၢ်တၢ်ဘိန့ၣ်လီၤထံ တၢ်သၣ်တၢ်ဖျိ တၢ်ခိၣ်ခိၣ်နၢၤခိၣ်အီၤန့ၣ် ပကိးန့ၢ်အလီၢ်လၢတၢ်ဖဲးအီၣ်တၢ်ပဲာ်အုၣ်, မ့မ့ၢ်ခုၣ်ဂၤန့ၣ်န့ၣ် လီၤတဲာ်ပှၤသူၣ်လီၤဘုန့ၣ် သူၣ်လီၤတၢ်အီၣ်တၢ်အီန့ၣ် တၢ်မ့ၢ်တၢ်ဘိန့ၣ်ခဲလၢာ်န့ၣ် ပကိးလၢခုၣ်, တုၤလၢပဒိၣ်ထီၣ်န့ၣ် ပမၤအီၣ် ပလဲၤဖဲးအီၣ်တၢ်ပဲာ်အုၣ် ပမိၢ်ဝဲသး တၢ်သးဖျိမ့ၢ်န့ၢ်ဆၢကတီၢ်အီၤ အတံကါဒ်မ့ၢ်ဒၣ်မိၢ်ဝဲသးလီၤမး, ဖဲလီၤတီလၢအီၤလၢဘ့လး, ဖဲတီလၢဘ့လးဒီးဘၣ်လၢ ပှၤဘၣ်တၢ်ဆါဖိဟံၣ်တဟံၣ်, တၢ်ဆါဖိန့ၣ် ပယီၤကိးလၢဝဲသဲးမး ပှၤနီၢ်ဒုးကတသ့ၣ်ညါလၢပှၤကိးတၢ်ဆါဖိ, ဝဲပကစၢၢ်ခိၣ်န့ၣ် ပကိးလၢတၢ်ဆါဖိ, ဒီး ပလဲၤအိၣ်ဘၣ်လၢပှၤဟံၣ်တဟံၣ်မ့ၢ်အီၤလၢပှၤဘၣ်တၢ်ဆါဖိဟံၣ်ဘျီဒီး ပကဟဲက့ၤလၢပတဝီလၢတၢ်တပျဲန့ၣ်လၢၤဝဲလၢပတဝီလၢၤဘၣ်, တၢ်လၢတၢ်ဆါဖိန့ၣ် ပှၤကစၢၢ်ခိၣ်ဒုးပျံၤပသံးဝဲလီၤ, ဒီး ပဘၣ်ဟဲက့ၤအိၣ်ကွၢ်တၢ်ဒ်ဂၤလၢ ပှၤဧိၤန့ၣ် တဲကစၢၢ်ခိၣ်တဲဒၣ် ဖးဆီတထၢ ဆီတထၢဒီးဝဲ 3 နွံဒီး 21 သီဒီး 21 သီမ့ၢ်ပှဲၤထီၣ်ဒီး ပှၤသးပှၢ်လၢအသမံသမိး လဲၤကွၢ်နလီၢ်ကျဲ လဲၤကွၢ်နဘ့ၣ်နကု ကွၢ်နမဲာ်ချံမဲာ်သၣ် နစုဒ့ခီၣ်ဒ့, ကွၢ်ဝဲတၢ်ဆါ မ့ၢ်တအိၣ်နီတဂၤဘျီန့ၣ် အပျဲနုာ်ကဒါလၢ နက့ၤအိၣ်လၢနဒူနတဝီလီၤ. မ့တမ့ၢ်ဒ်တပျဲနၤဘၣ်. ဒီးတုၤလၢ တၢ်ကစူၤလီၤဆၢကတီၢ်ဘျီဒီး အဝဲ ပဖိသၣ်ဒီးပဘၣ်ထီၣ်ကၠိဆၢကတီၢ်, တဆိကမိၣ်ပကဟဲပှ့ၤန့ၢ်ဂီၢ်လံာ်အိၣ်လဲၣ်လၢလၢၢ်ဒိၣ်ဝဲလီၤ. ပကကူပကၤဒ်သိးပကထီၣ်ကၠိဂီၢ်, ဖဲလၢလၢၢ်ဒိၣ်ဘျီဒီး ပှၤဟဲပှၤအါအါဂီၢ်ဂီၢ်လီၤ. ပဝဲဒီးတခွါတဂၤဒီးဖါတံၢ်သၢဂၤဒီးတၢ်ဖီၣ်အီၤဒီးပှၤလီၤ. ပဘၣ်ဒီးတၢ်ကီတၢ်ခဲလီၤ. ပှၤလဲၤဒုးဂီၤလၢဆိပူၤ ဒီးပကလီၤဘူးလီၤစှၤဒီးပဃ့ၢ်ပကု, ဒီးပဘၣ်အိၣ်အါနံၤအါသီလၢလၢၢ်ဒိၣ်လီၤ. တုၤလၢပှၤပျဲက့ၤဘျီဒီး ပက့ၤတုၤလၢကစၢၢ်ခိၣ်န့ၣ်, ပက့ၤတုၤလၢပဒူပတဝီဒီးပထီၣ်ဘၣ်ကၠိ, ယတခွါဒ်အဝဲ ယဲန့ၣ်ယမၤလံာ်တဘၣ်ဘၣ်. ဒီးယတခွါန့ၣ် နးနးန့ၣ်ဂၤယၤတကဲးဒီး အဝဲမၤလံာ်တဘၣ်နီတဖျၢၣ်လီၤ. မၤလိတ့ၢ်တနံၣ်ယၤခံနံၣ်ယၤ ပတုၤလၢအကွဲးမံၤတဘၣ်ဘၣ်. တုၤလၢပှၤဖျီအီၤန့ၣ် ကဆဲးလီၤမံၤလီၤမး ဆဲးလီၤတဘၣ်, ဘၣ်ကွဲးန့ၣ်အမံၤလၢကဲဆခါလီၤ. မ့ၢ်ယဲယမၤတဘျံးတဘၣ်န့ၣ် ဖံးဒံးအကြၢးဒံး, နာ်က့ ယမၤလံာ်န့ၣ် လီၤတိၢ်လၢပှၤဖးလၢ်ကိးဂၤဒဲးလီၤ. ပဖိသၣ်န့ၣ် ယအိၣ်ဘၣ်ကၠိတဘျုးနံၣ်ဧါ, ယမၤလိသငဲၢ်ဒါန့ၣ် တုၤလၢထီၣ်တတီၤတတီၤက့ၤလီၤသငဲၢ်ဒါန့ၣ် ကတံာ်တာ် 5 နံၣ်ဧါ, ဒီးယဖျိအီၤတတီၤဘျီ ယမိၢ်တဲဒၣ်, ဖိခွါဧၢ နဘၣ်ဟဲအိၣ်ကၠိလၢတီအူလီၤ. ဘျီယဟဲလီၤဒီးယတခွါခံဂၤ, ယတခွါဒီး အိၣ်စၢၤခိၣ်ဒီးဖျိဝဲလံတတီၤလံဒီး ဟဲလီၤလၢတီအူခဲန့ၣ်န့ၣ် တီအူနီၣ်ဂံၢ် 5 န့ၣ် အိၣ်ဖဲ ဖှံထံအဝဲၢ်လီၤန့ၣ် တမ့ၢ်လၢအိၣ်တၢ်လီၢ်ခဲဘၣ်. ပဖိသၣ်ပလဲၤထီၣ်ကၠိန့ၣ်ပသ့ၣ်ညါ, ဒီး ယဲပှၤပာ်ယၤလၢ KG ဂီၢ်လီၤ. ယတခွါပှၤပာ်လၢတတီၤဒီး ဒီးအဝဲမၤလံာ်ဘၣ်တကဲဘၣ်. ယဲယမၤလံာ်တဘၣ်, ယမၤလံာ်တဘၣ်ဒီး ပှၤက့ၤပာ်ယၤလၢ KG ဘျီဒီး အိၣ်တမုာ်လၢၤဘၣ်နၤဧၢ, တၢ်ဒ်ဘၣ်က့ၤသုကစၢၢ်ခိၣ်လီၤသု, တၢ်ပအိၣ်လၢစၢၢ်ခိၣ်ဖျိဝဲလံတတီၤလံဒီး ဟဲတုၤလၢဒီးပှၤပာ်လီၤပှၤ KG လီၤဒီး ယက့ၤလီၤသုကစၢၢ်ခိၣ်ဘၣ် ယကတီၤယအိၣ်တမုာ်လီၤ. က့ၤတုၤလၢကစၢၢ်ခိၣ်လီၤဒီး ပှၤပာ်ယၤတတီၤလီၤလီၤလီၤ, အိၣ်တတီၤလီၤလီၤတတီၤထီၣ်သငဲၢ်ဒါဘျီလီၤ, ထီၣ်လီၤထီၣ်လီၤတခါဒ် အိၣ်တံာ်တာ် 5 နံၣ်ဒီးဖျိလီၤတတီၤဘျီဒီး အလီၤလီၤတခါဒ်တၢ်နာ် ဘျီထီၣ်တုၤခံတီၤသၢတီၤလွံၢ်တီၤလီၤ ယမၤ ယဘၣ်ကၠိသီလဲၤကူၣ်န့ၣ် ယဖျိတနံၣ်တတီၤနံၣ်တီၤ, ယတခွါဒီးတဲဒၣ် ဝဲဒၣ်ဖီနဲဒုး နမ့ၢ်ဖးလံာ်မး ယမံလၢနကပၤယတိၢ်နံၣ်န့ၣ် နကၠီဖဲလံ နတိၢ်တန့ၢ်ဘၣ်. ဒီးအဝဲမ့ၢ်တုၤလၢ သ့ၣ်ဆၣ်တဘ့ၣ် ယဲသ့ၣ်ဆၣ်တဘ့ၣ် ယမၤဘၣ်လီၤတံၢ်လီၤဆဲးအီၤဒီး ပမ့ၢ်တဲမၤပှံၤဖျၢၣ်ပှံၤဖျၢၣ်န့ၣ် ယမၤဘၣ်ခဲလၢာ်ဘၣ်ဒီး ယတခွါမၤတဘၣ်ဘၣ်. လီၤန့ၣ်တခီဘျီဒီးသရၣ် လီဝဲ ပဖိသၣ်န့ၣ် လၢပတီၢ်တၢ်ပဝဲလီၤမး, ပတီၢ်အိၣ်လီၤခံတီၤသၢတီၤန့ၣ် ဒီးသရၣ်လီဝဲတဲဒၣ်ပှၤဒီး ဟဲအံၤလီၤ ကနၣ်လွံၢ်ဖျၢၣ် ယဲၢ်ဖျၢၣ်တဲ, ယဲၢ်ဖျၢၣ်န့ၣ် ပှၤဒွးမ့ၢ်ဘၣ်တဘျီကိးဖျၢၣ်န့ၣ် သးက့ၤဝဲ holiday လီၤတဲ, အန့ၣ်ဒုးယကဘၣ်ဒွးလီၤ ဒ်အဘၣ်လီၤ. ဘျီသရၣ်မုၣ်ကွဲး သရၣ်ကွဲးလီၤတဖျၢၣ်တဖျၢၣ်ဝံၤယဲၢ်ဖျၢၣ်လီၤ, ယဲယဒွးတခါတခါ, ယဒွးဘၣ်ခဲလၢာ်ခဲဆ့လီၤ. ယလဲၤတီၢ်ယလံာ်လၢသရၣ်မုၣ်အမဲာ်ညါသပှဲခိၣ်န့ၣ်, ဘျီပှၤဂၤဒ်တီၢ်တဂၤတဂၤတဂၤ တုၤလၢအလၢာ်ကိးဂၤဒဲး ပကၠိဖိ ပထီၣ်ကၠိတကိးဆၢန့ၣ်, ဘျီပှၤကွၢ်တဂၤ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 , ဘျီကိးဒီးယမံၤ ယဲယဖိသၣ်န့ၣ် ပှၤကိးယမံၤလၢကၠီကွဲးဟဲ တၢ်ယအိၣ်ဖျဲၣ်ဘၣ်လၢ သရၣ်ကၠီကွဲးဟဲ, အခါဒီးပှၤကိးန့ၢ်ယမံၤလၢကၠီကွဲးဟဲလီၤ. တဲကၠီကွဲးဟဲ နဲတနံၤညါဒ်သိးသးတဲနၤအဃိန့ၣ် နကန့ၢ်ဘၣ်တၢ်သဘျ့လီၤ. ယဲဒ်ယန့ၢ်ဘၣ် holiday ဒ်တနံၤညါ ယသူၣ်ခုသးခု, ယတကိးဆၢဒ်ကွၢ်ကွၢ် ကက့ၤဘၣ် holiday ပှဲၤဧါလဲၣ်န့ၣ်, ယတကိးဆၢတၢ်ကက့ၤဘၣ် holiday နီတဂၤ ယက့ၤဘၣ်ထဲယၤတဂၤလီၤ. ယဲလံာ်န့ၣ် ယမၤဘၣ်လီၤ, သ့ၣ်ဆၣ်တဘ့ၣ်လီၤ မ့မ့ၢ်လံာ်ဂၤ ယမၤတဘၣ်နီတဘ့ၣ်ဘၣ်. ယဖးမ့ၢ်ဝံၤ ယသးပ့ၤနီၣ်, ယဖးမ့ၢ်ဝံၤ ယသးပ့ၤနီၣ်, ယဖးလၢအံၤမ့ၢ်ဝံၤ, ယတိၢ်မ့ၢ်န့ၢ် ယလဲၤလၢကၠိ ယသးပ့ၤနီၣ်လီၤ. အဃိန့ၣ် တုၤလၢယဖျိဒီးလွံၢ်တီၤ, လွံၢ်တီၤယသးအိၣ် 16 နံၣ်ဒီး, တၢ်သးအိၣ် 16 နံၣ် ပှၤ 16 နံၣ် ဖျိဒီးတီၤ 10 ဒီး အဝဲမၤလိလီၤ ဖျိဒီးလီၤလွံၢ်တီၤ ဘျီဒ်တၢ်ဒ်တဟိလၢၤဘၣ်ဒီး, ဘျီဒ်အိၣ်ကၠိတမုာ်လၢၤဘၣ် ဘၣ်ဟးထီၣ်ကၠိအီၤလီၤ, သးဒီးပှၤအီၤလီၤ. န့ၣ်ဘျီပှၤလဲၤဖံးလဲၤမၤဒီးတၢ်မၤန့ၣ် တၢ်ကးဘၣ်လၢမိၢ်ခံန့ၣ်, ပှၤလဲၤဝံလၢာ်န့ၣ် ဝံအီၤလၢာ်တုၤလၢမုၢ်ထံတၢ်န့ၣ် ပှၤတပီၢ်တဘၣ်, ဒီးဖဲထူတဘိန့ၣ် တဘၣ်န့ၣ် 250 လီၤ. ပှၤနီၢ်လဲၤဝံပသံးနီၣ် နဟဲက့ၤလံာ်ဖဲထူဂၤဘိလီၤ. ယဲယကနၣ်လံာ်ခါဒ် တဟါဒ်ယဝံယမၤတပ့ၤဘၣ်န့ၣ်, ယထံၣ်လၢပှၤမိၢ်ကျိာ်ဒီးမိၢ်ပနၢ်ယဲန့ၣ် တဲဝဲသးမၠးဒိၣ်ဘၣ်တကဲး, ဘျီဒီး ယလဲၤထံၣ်လၢပှၤဆါကျိာ်န့ၣ် အိၣ်ဒု 10, ပာ်ဒၣ် 450, ယဲယက့တဘၣ်မးတအိၣ်ဒီး ဘျီယလဲၤတဲယဖါတံၢ် ယတဲယဲယအဲၣ်ဒိးမူဆါကျိာ်န့ၣ်, ယဖါတံၢ်တဲနမ့ၢ်အဲၣ်ဒိးဆါန့ၣ် သးကလဲၤဃ့န့ၣ် သးကဃ့လၢတိၢ်လၢယသးတခွါတဂၤအိၣ် သးတခွါန့ၣ် က့အိၣ်မးပှဲၤန့ၣ်န့ၣ်ဒ်န့ၣ်, ဘျီလဲၤဃ့န့ၣ် ယလဲၤပှ့ၤကျိာ်တခါ ဒု 10, ဒု 10 ဟ့ၣ်ဘၣ် 450 လီၤ. အိၣ်ဒီးအသးပှၢ်နီၤ ဖိသၣ်နီၤ, ဘျီအိၣ် ပှၤတဲဂၤဒီး ပှၤတဂၤန့ၣ် အအိၣ်ဖျဲၣ်အဖိသန့ၤဒီး သံဂၤဒီးတဲဝဲဒၣ်, သံဘျီဒီး အမိၢ်ပၢ် တမုၢ်တခွါဖိဒိၣ်ကၢ်လံ တၢ်ကဆါဝဲ ပနၢ်ခဲလၢာ်လီၤ. ပှၤစၢၤဃိန့ၣ် ဒုးဒီးထူဒီးဒိၣ်ဝဲ, ဒီးတၢ်ပနၢ်နွံဒုဂၤဒီးပာ်ဃုပီၢ်, ဒီးယကနၣ်ဒ်ဘၣ်ပနၢ်နွံဒုဃုပီၢ်ဒီး, ယတဲယဖါတံၢ်, ယဖါတံၢ်တဲန့ၣ် သးကလဲၤဃ့န့ၢ်လီၤယက့, ယဖါတံၢ်န့ၣ်အဲၣ်ဘၣ်ယၤ, လဲၤဃ့န့ၢ်ဂၤယက့ဃုပီၢ်ဘျီ ယလဲၤပှ့ၤ ပနၢ်န့ၣ်နွံဒု, ဘျီဒီးယဖါတံၢ်လၢအအိၣ်လၢမိၢ်ခံတဂၤန့ၣ် အဝဲ ပမၤကိးအီၤလံကဘၣ်ဆါန့ၣ် ယပတၢ်ဖိတၢ်လံၤ ပပနၢ်ပကျိာ်ဝဲသ့ၣ်န့ၣ်ဘၣ်, အဝဲ လဲၤပှ့ၤဃီဒီး မ့ၢ်တဲလဲၤတၢ်န့ၣ်ဂီၤလွံၢ်ဒု, ဒီးထိၣ်ဒံးယဲၢ်ဘ့ၣ်, ဘျီဒီးပကိးလီၤသးတၢ် ပလဲၤငါပှၤတဘျီန့ၣ် ပဟ့ၣ်ဘၣ်လီၤယဲၢ်ဘးလီၤ. ပှၤယဲၢ်ဘးန့ၣ် တၢ်ကဲထီၣ်ဃီ, မ့ၢ်က့ၤကဒါန့ၣ် ပှၤမ့ၢ်ငါဝံၤတၢ်န့ၣ် မုၢ်မ့ၢ်န့ၣ်ဂၤယဲၢ်ပီၢ်န့ၣ် ပှၤဟ့ၣ်ဂၤယဲၢ်ဘး, မ့ၢ်လၢအိၣ်တနွံအသီ 10 န့ၣ် က့တရဲၣ်, ဝဲပလဲၤမိၢ်ပသံနီၣ်ပကျိာ်ဒီး ပပနၢ်ဟါဒီး လဲၤတုၤလၢသီသံၣ်ခီၣ်ထံး ယတၢ်လီၤရံၣ်သံအဖးဖိတဒု, ယဃုပူတဘၣ်လဲၣ် တၢ်ခံးန့ၣ်ယၤဘျီ, ယမိၢ်လဲၤတုၤလၢမိၢ်ခံန့ၣ်, လဲၤတုၤလၢမိၢ်ခံဘျီဒီး ယဖါတံၢ်ဂၤဒၣ် အမဲာ်တဲလဲၤလွံၢ်ဒု လဲၤတုၤမုၢ်ဆ့ၣ်လီၤ ပှၤပှ့ၤတၢ်ဘျီဃီ အတၢ်န့ၣ်ထဲဝဲ, ထိၣ်ဒံးဟါယဲၢ်ဘ့ၣ်ဒီး ပှၤပှ့ၤတၢ်ဘျီ အတၢ်န့ၣ်ထဲဝဲ, အတၢ်ကဲန့ၢ်အီၤလံ ယဲဒၣ် ယပနၢ်ဒီး ကျိာ်ခံခါဒီးဆါဝဲတန့ၢ်လၢၤဘၣ်န့ၣ်, ယခိးပသံအီၤဖဲန့ၣ် တၢ်တလါအံၤ တၢ်ဒ်ယပနၢ်ဒ်ဃဲလီၤ ပနၢ်ဒ်ဃဲလီၤ အိၣ်လီၤကသံလီၤဒီး ယတဲယဖါတံၢ် ပနၢ်ဒ်ယမ့ၢ်ပာ်အီၤဒီး ယတၢ်သံလၢာ်လီၤ တၢ်ဆါအီၤတအိၣ်တၢ်တအိၣ်, မိၢ်ခံဒီးကစၢၢ်ဒိၣ်ကစၢၢ်ထီ နၢ်ဆါဒီးတဂ့ၤ, ယလဲၤကွၢ်လၢမိၢ်လိၣ်ကျိဝါကွၢ်ခံ သီသံၣ်ခီၣ်ထံးကိးတၢ်လီၢ်န့ၣ် ကိးမံၤလၢဖဲးအူဝဲ ယမၤနီၣ်ဘၣ်ဒ်ကကနန ယကွၢ်တၢ်လီၢ်ဒ်ဘၣ်န့ၣ် သံဒီဘ့ၣ်ဒီဘၣ်လီၤ. ဘျီမုၢ်ဆ့ၣ်လီၤ ယလဲၤမိၢ်ယပနၢ်ဒီးကျိာ် ယလဲၤပာ်လၢ သီသံၣ်ခီၣ်ထံးဖဲးအူတၢ်လီၢ်န့ၣ် သံဒီကျါအပူၤ, ယဟဲက့ၤဘျီယကိးတံၢ်ဂၤခံ, ယကိးတံၢ်ဂၤခံလီၤ ယကနၣ်ဒ်ဟဲက့ၤတသ့လၢၤဘၣ်. ယဟဲက့ၤ ယဖါတံၢ် ယဖါတံၢ် ယတဲအီၤ, တံၢ်ဧၢ, ယဲယကက့ၤလီၤ ယအိၣ်တကဲလၢၤဘၣ်, ပနၢ်န့ၣ်နဆါဝံၤလီၤ, ဖဲလၢနဲနကဆါက့ၤဝဲအဂီၢ်လီၤ, ဝဲပဆါအီၤဒီးတသ့ဘၣ်, အိၣ်လီၤယဘၣ်ကွၢ်, ယကွၢ်တကဲလၢၤဘၣ်ဒီးကွၢ်အံၤန့ၣ်, ယဖါတံၢ်ဒီးဆိးက့ဂၤဒီးန့ၣ်, တၢ်ညၣ်ဂၢၢ်ထီၣ်, တဲ သးဆိးက့ သးလဲၤကွၢ်တကဲဘၣ်, ယတဲအီၤတလိၣ်နလဲၤကွၢ်ဘၣ်, ယကိးတံၢ်ဂၤခံမူးမူးနီၢ်နီၢ်လီၤတံၢ်လီၤဆဲးလံ, အိၣ်လီၤလၢနကဘၣ်ဆါအံၤလီၢ်ခံလီၤ, နဆါမ့ၢ်န့ၣ်ဒီးက့ၤလီၤန့ၢ်ဂီၢ်ပဒ့ၣ်, ပကမၤလၢပဟံၣ်ပှၤကျိၣ်ပှၤစ့တကျါန့ၣ်, ဘျီယဟဲက့ၤ, ယဟဲက့ၤတုၤလၢ ယတဝီလၢဖျးခိၣ်လီၤဒီး ယထံၣ်လၢယတခွါလၢဟဲမၤအီၣ်သ့ၣ်လၢတီအူတကျါဟဲက့ၤ, ဟဲက့ၤယတခွါလၢနီၢ်လၢ တၢ်မ့ၢ်ပှၤမိၢ်လုၢ်ပၢ်လၢ်ဒီး မိၢ်အီၣ်ကဲဃဲနီၢ် မိၢ်ကွဲအီၣ်ကဲကလါ, ယတခွါန့ၣ်ဂၤဒ်အဝဲ မ့ၢ်ပှၤဘျၢထံ ဟဲအိၣ်လၢဘျီဒီး ဘျၢထံအမိၢ်ပၢ်ဒ်တဘျၢထံဘၣ် ကဲဒၣ်ပှၤသုးခိၣ်ဖိလီၤ. လီၤဝဲတဲဒၣ်ပှၤ မၤတၢ်ဖိလိၤ တဲယၤ ကၠီကွဲးန့ၣ်မ့ၢ်အဲၣ်ဒိးလဲၤလဲၤပိာ်သးခံဒီးတဲယၤ, အါ ယသးခုန့ၣ် ယကဘၣ်လဲၤပိာ်ခံ ယကဘၣ်လဲၤမၤအီၣ်သ့ၣ်ဒီးဝဲလီၤ. ဘျီဆၢကတီၢ်ဘၣ်တုၤလၢ အဟဲလီၤဆၢကတီၢ်ဘျီန့ၣ် တချုးဟဲလီၤယမိၢ်ဘါန့ၢ်ယွၤ ဒိးသံအီၤထီၣ်ဒုးကဘၣ်သၢမၢန့ၣ် ဒီးကးန့ၢ်ယၤလၢမုၢ်ဆ့ၣ်လီၤ ယကလဲၤအီၣ်အဂီၢ် ဒီး မၤန့ၢ်ယၤဒီးတၢ်အီၣ်တၢ်မူမူနီၢ်နီၢ် ဝါဒီးပဝံထီၣ်ယထဲလီၤ. ယမိၢ်အမၢလီၤယၤတဲ ဖိခွါဧၢ, နမ့ၢ်လဲၤဃ့ၢ်ထံဂၤကီၢ်န့ၣ် နကတိၤအီၤပှၤဒ်အါဂၤ, နကထံၣ်ပှၤအါကလုာ်အါမျိုးဘၣ်, တဘၣ်မၤလီၤသးသူသးတက့ၢ်, သးသူသးသ့ၣ်တဂ့ၤ, ဆီၣ်ကၠိဆီၣ်ကမီၤလၢသး, ဒီးသးဝဲဒ်သးယုၢ်အသးသးဒ်တၢ်တအိၣ်နီတမံၤဘၣ်, သးယုၢ်အသးတၢ်ဒ်မ့ၢ်ဒၣ်သးဒုးအီၣ်ယၤ, သးနုၢ်ထံဒီးသးမ့ၢ်မီၢ်လီၤမး, တၢ်လၢမ့ၢ်မီၢ်န့ၣ် ပှၤတနီၤဒ်ကသ့ၣ်ညါခီပညီ, တနီၤဒ်ကတသ့ၣ်ညါခီပညီ, တၢ်လၢမ့ၢ်မီၢ်န့ၣ် ပာ်ဖျါထီၣ်လၢ ပှၤလၢအမဲမီၢ်အိၣ်ဒီးအထံၣ်ကစီမး, နမ့ၢ်အီၣ်မ့ၤန့ၣ်, နမဲမ့ၢ်တအိၣ်န့ၣ် နအီၣ်မ့ၤနတသ့ၣ်ညါထံၣ်ကစီဘၣ်, ဒီးတကဲထီၣ်ဃီတၢ်ဂံၢ်တၢ်ဘါအီၤဘၣ်, ပပာ်ဖျါထီၣ်လၢ ပှၤဖိသၣ်န့ၣ် ပှၤမ့ၢ်မီၢ်န့ၣ် အမ့ၢ်န့ၣ် တၢ်လၢနမဲအိၣ်ဒီးအထံၣ်ကစီ, ဒီးနအီၣ်ဒီးကဲထီၣ်တၢ်ဂံၢ်တၢ်ဘါ, တချီဒံးအီၤဘၣ်လၢ တချီဒံးအီၤဘၣ်မ့ၢ်ချီဘၣ်, ဒီးလၢပဟဲလီၤလၢဃါန့ၣ် ပှၤထံၣ်လၢပှၤဖိသၣ်ကဲန့ၣ် ပှၤချီဒံးအီၤလၢမ့ၢ်ချီမး, ပပကစၢၢ်ခိၣ်န့ၣ် ပမိၢ်ဝဲန့ၣ် အနုၢ်ထံတဂ့ၤဒီး မီၢ်န့ၣ်ဒၣ်ပမ့ၢ်လီၤ, ပအီၣ်ဒၣ်ပဒိၣ်ထီၣ်လၢပအီၣ်မ့ၤမီၢ်လီၤ. ဒီးမ့ၢ်တုၤလၢခံပတီၢ်ပတီၢ်န့ၣ် နခါဒ် ယတၢ်လဲၤခီဖျိတအိၣ်ဘၣ်မး, ပှၤသးပှၢ်တဲပျးယၤ, တုၤလၢပှၤဘၣ်မုာ်ဘၣ်မၢဘၣ်ဆၢဘၣ်ကတီၢ်လၢဘၣ်ဆီဆီဃီလီၤန့ၣ်န့ၣ်, အဝဲပီဆၢအီၣ်ပှဲၤ, တၢ်လၢတၢ်ပီဆၢအီၣ်ပှဲၤန့ၣ် မ့ၢ်ပှၤတနီၤကသ့ၣ်ညါခီပညီတသ့ၣ်ညါ, တၢ်ပီဆၢအီၣ်ပှဲၤန့ၣ်မ့ၢ်ဒၣ် တၢ်ပာ်တၢ်အဲၣ်တံၤပာ်တၢ်အဲၣ်တီမး, တၢ်ပာ်တၢ်အဲၣ်တီန့ၣ်တဲလၢပှၤပီဆၢအီၣ်ပှဲၤ န့ၣ်ဘျီန့ၣ် မီၢ်လဲလိာ်န့ၢ်ကဒီးအဒံ, ခံဂၤန့ၣ် မ့ၢ်အီၣ်လဲလိာ်အဒံမီၢ်ဘျီန့ၣ် ပာ်ဖျါထီၣ်လၢအဝဲခံဂၤန့ၣ် အိၣ်ဒီးတၢ်အဲၣ်တၢ်ကွံလီၤတံၢ်လီၤဆဲးလံ. တၢ်ဝဲန့ၣ်ခါဒ်ယဲယတၢ်လဲၤခီဖျိတအိၣ်ဘၣ်, မ့ၢ်ဒၣ်ပှၤသးပှၢ်တဲပျးဒီး ယတဲစၢၤကီးလီၤ, ပှၤညီသ့ကီးလီၤမး, ယတဲပျးက့ၤလၢတမူန့ၣ် ယမ့ၢ်ဒုးအီၣ်နဒံမီၢ်မ့ၢ်နအီၣ်ကဘူးဘၣ် အါတဲတဃာ်သးမၤတဘူးဘၣ် ကသးတီဘၣ်, ယတဲယဲန့ၣ် နမ့ၢ်မီၢ်ယအီၣ်တဘူးဝဲက့ၤဘၣ်, ပှၤသးပှၢ်လၢပျၢၤဒ်အဲၣ်လိာ်ကွံလိာ်သးန့ၣ် မီၢ်န့ၣ်လီၤ, အမ့ၢ်အဒံမီၢ် ယတဲ ဒီး တုၤလၢ ဖဲလီၤတဆီဘၣ်တဆီ ဖဲတုၤလၢတီအူ ပလဲၤထီၣ်တုၤလၢပတၢ်ဖံးတၢ်မၤအလီၢ်ဘျီန့ၣ်န့ၣ်, ပ တတခွါတဲဒၣ် ဘၣ်ကွၢ်ကဆီဒ်အံၤ, ဘၣ်ကွၢ်ကဆီဒ်အံၤ, ကဆီဒ်မ့ၢ်ဂ့ၤလၢ အအၢမၤသံဂၤဒီးပှၤညီတဒုန့ၣ်, ဒီးတၢ်ဟဲတုၤလီၤဒီး ပှၤမၢပကွၢ်ဒီးဘၣ်ကွၢ်ကလီၤ ဒီးပကွၢ်လၢ အလဲၤကွၢ်ယၤ, မ့ၢ်ဝဲအပုၢ်တဂၤလဲၤလီၤကွၢ်န့ၣ်ကဲ, အပုၢ်တဂၤလဲၤလီၤကွၢ်န့ၣ်ကဲ, ဝဲလဲၤခံသီသၢသီလီၤတဲဒၣ်, ကၠီကွဲးန့ၣ် ကဆီဒ်အဲၣ်နၤလီၤတဲ, မ့မ့ၢ်ပှၤလၢအတဲာ်ဝဲတဂၤဂၤန့ၣ် မ့ၢ်လဲၤတတုၤဘျီန့ၣ် မၤဒၢးဝဲလံ, နဲဒ်သးကွၢ်ယနၤခီၣ်ပှဲၤန့ၣ် တၢ်တမၤနၤတၢ်နီတမံၤအဲၣ်နၤလီၤ, ဒီးဒ်သိးတဲဝဲဒီးကဆီဒ်အဲၣ်ဆဲကယၤလီၤ, တုၤလၢနုာ်လီၤတၢ်ဖံးတၢ်မၤဘျီဒီး ယဲယဆိးက့ပသံအီၤလီၤန့ၣ်, တၢ်ဟဲ ထံတလဲကီၢ်တလဲဟီဒီး ပဆိးက့ဒၣ်ခဲအံၤ ခဲအံၤပတၢ်မၤဒီးပျဲအီၤလီၤ. ယမ့ၢ်က့ၤဟဲက့ၤလီၤဆဲးကသံၣ်လၢဝ့ၢ်ပူၤန့ၣ်ဒီး ပှၤဘၣ်ဟဲက့ၤဆှၢအီၤလီၤ. ယမ့ၢ်လဲၤထီၣ်ဂၤလၢ ကဆီဒဲဒီး ပှၤဘၣ်လဲၤဆှၢအီၤလီၤ. တၢ်ကီတၢ်ခဲလၢပှၤဂၤအါဂီၢ် ဒ်ယကမၤလီၤတနံၣ်လီၤ, တနံၣ်မ့ၢ်ဖျိ ယကက့ၤသုကစၢၢ်ခိၣ်လီၤ. ယပာ်လီၤသးထံန့ၣ်လီၤ. ဒီးတၢ်မၤဝံၤလီၤ က့ၤတုၤလၢတၢ်အိၣ်ဘှံးအိၣ်သါလီၤ တၢ်ဆိကဆီဒဲလီၤဒီး ပှၤက့ၤလီၤဆံသရီလံ, ပှၤက့ၤလီၤတဂၤတဂၤ, ပှၤဟဲထီၣ်လီၤယသံကွၢ် နဲပှၤယွၤခီၣ်လၢဆံးလဲၣ်, ယတခွါတဲဒၣ်သးဝဲ ပှၤယွၤလီၤသးသၢပီၢ်လီၤ. ဒီးအဝဲန့ၣ်ဟဲလၢယမဲာ်ညါဃုလါ မၤညါကၢ်န့ၣ်ယၤ ပှၤယွၤခီၣ်လၢသၢပီၢ်, ယသံကွၢ်န့ၣ်တနီၤတဲယသးလွံၢ်ပီၢ်နီၤ, ဖါတံၢ်အတဲ ယသံကွၢ်တဲပှၤယသးယဲၢ်ပီၢ်, ဘၣ်ယၤဟဲအိၣ်လၢယမဲာ်ညါတဘျုးနံၣ် ပှၤယွၤခီၣ်လၢယဲၢ်ပီၢ်လီၤ. ဘျီဒီးယဲ ပှၤမၢယက့ၤလီၤဆံခီၣ်လၢယက့ၤ, ယက့ၤလီၤ ပှၤယွၤယခီၣ်လၢဃုပီၢ်တဟီန့ၣ်, တၢ်ဒ်တၢ် ဆဲးလီၤလၢပှၤလီၢ်ခံဒီး ပှၤယသံယခီၣ်လၢဃုပီၢ်လီၤဒီး ယတက့ၤလီၤ ယဘၣ်က့ၤထီၣ်မၤကဒါအသံးလီၤဘျီဒီး ဘျီယက့ၤထီၣ်, ယက့ၤထီၣ်လီၤ ယတခွါသံကွၢ်တဲ ကၠီကွဲးန့ၣ် ပှၤယွၤခီၣ်လၢဆံးလဲၣ်, ယတဲပှၤယၤဃုပီၢ်, အံၤဒီးနဲနဲလၢပှၤလီၢ်ခံဒီး ပှၤယနၤဒိးန့ၢ်ပှၤဂၤဒီး နဲနမ့ၢ်မၤတၢ်န့ၣ် ယကတဲနၤ, နမ့ၢ်မၤသၢနံၣ်ပှဲၤထီၣ်န့ၣ် နဘၣ်စူးပှဲၤထီၣ်န့ၣ် စ့တကထိ, တနံၣ်အီၣ်လီၤသၢပီၢ်, တနံၣ်အီၣ်လီၤသၢပီၢ်, မ့ၢ်ပှဲၤထီၣ်သၢနံၣ်လီၤန့ၣ် စူးပှဲၤထီၣ်တမၢနီၤ တဲယၤ, ယတဲ ဒီးယအၢၣ်လီၤ, ဒီးဒ်သိးဝဲတဲတဲဒီး သၢနံၣ်ပှဲၤထီၣ်ဘျီဒီး ယစ့အိၣ်တကထိ, ယစ့အိၣ်တကထိဘျီဒီး ယကနၣ်ဒီး ပှၤလၢယသဝီဖျါခိၣ်ဒီတဝီန့ၣ် အစ့တအိၣ်လၢပှဲၤသီယၤနီတဂၤဘၣ်, ယစ့အါကတၢၢ်လီၤ. လီၤ တုၤလၢယလဲၤထီၣ်က့ၤလီၤတူၢ်ပယီၤဘၣ်ဒီး အီၣ်မ့ၤအီထံလီၤဒီး ယတခွါမၤလီၤယၤတဲဒၣ် ဟဲက့ၤ, တနံၤညါဒ်သးပှ့ၤဒိၣ်သ့မၤက့ၤပှ့ၤအီၤသးလီၤ. လီၤယဟဲက့ၤလီၤ, ဟဲက့ၤလီၤတဲ ကၠီကွဲးဧၢ နဲဒ်နဆွေမျိုးလၢဖးဒိၣ်ပျီန့ၣ်အိၣ်တဲဝဲဒၣ်, နလဲၤလၢဖးဒိၣ်ပျီ နလဲၤသံကွၢ်အသးပှ့ၤမ့ၢ်ဘၣ်ဒီး ဟဲက့ၤတဲသးသးကလဲၤပှ့ၤမး, ပဒိၣ်ဒုးက့ၤလီၤသးကါဒီးက့ၤလီၤသးလၢစ့အီၤလီၤ. ဒီးယလဲၤဂၤဖးဒိၣ်ပျီတဘၣ်ဘၣ်, ဖးဒိၣ်ပျီန့ၣ် ယနၢ်ဟူဘူးလီၤအမံၤလီၤ, ယဘၣ်ဃုကွီၢ်ပှၤလၢအလဲၤဆှၢယၤတဂၤဒီး လဲၤတုၤလၢကျဲဖးဒိၣ်ဘၣ်ခိးပသံတၢ်ဒ်တၢ် မုၢ်ဟါဒီးကါက့ၤလီၤတခိၣ်, ဒိးလီၤကါကျဲဘျီဒီးတၢ်လဲၤတတုၤဘူးတဲဝဲ လၢမိၢ်လိၣ်မ့ၢ်လ့တၢ်လီၤဘျၢ လဲၤတုၤလၢဖးဒိၣ်ပျီမုၢ်ဟါဆွံ, ဒီးသံကွၢ်ဒ် ဘုသးဒ်အပှ့ၤဘၣ်မးတကဲး နကဟဲတီၢ်ဒ်တညီဘၣ်ကျဲတဘိန့ၣ်, ဆဲက့ၤတုၤ ယတခွါသံကွၢ် ယတဲအီၤ ဘုသးဒ်အပှ့ၤဘၣ်, နလဲၤတီၢ်တညီဘၣ် ကျဲဖိကျဲကီတမး, လီၤယလဲၤဒီးသံကဆီတဲ, လီၢ်ခံလီၤဒီး အဝဲဆှၢထီၣ်နီၤ ယသးမ့ၢ်လဲၤပှ့ၤဖဲလဲၣ်လီၤ ယတသံကွၢ်, ဒီး န့ၣ်ဘျီ ယအိၣ်မၤတၢ်နံၣ်အါလါအါဘျီဒီး ယဲယမ့ၢ်က့ၤလီၤဆဲးက့ၤဘၣ်လၢ ဒ်သိးတလါညါဆဲးလးဖဲ ပှၤကၠိပျၢ်သုးလၢ သဒ့ကၠိအလါန့ၣ်, န့ၣ်ဘျီယဟဲက့ၤလီၤ ယက့ၤလၢယတခွါမုၣ်တဂၤဟံၣ်, ယက့ၤလၢယတခွါဟံၣ်လီၤ. ယက့ၤဟံၣ်ယတထံၣ်ပှၤနီတဂၤနၤ, ဘျီယလဲၤတရံးလၢတၢ်လီၢ်ခံ ယထံၣ်အိၣ်ဒီဖိမိၢ်ခံဂၤဒီးအဖိသဒါတဂၤ, ဘျီယသံကွၢ် ဒီးပှၤလဲၤဖျဲး ယတဲယဝဲၢ်မုၣ်န့ၣ်, ဒီးတတဲအတၢ်နီတမံၤ အိၣ်နံၤတထံၣ်တထံၣ်, အိၣ်တုၤလၢမုၢ်ဟါကဘၣ် 4 နၣ်ရံၣ်ဘျဲၣ်ဘျီ, ယကနၣ်ကါက့ၤသီၣ်တကိး ဝူၤလၢဒၢးမဲာ်ညါ, ယလဲၤဃီယကွၢ်အံၤ, ပှၤဃံၣ်လီၤဒီဒူၣ်လၢကါဖီခိၣ်ဒီး, ဘျီယဖိဒိၣ်မုၣ်ဟဲတဲ, တဲတံၤတၢ်ဖီ တံၤတၢ်ဖီ သးလဲၤစံးစၢ်နၤဝံၤလံဒီး လါ December 28 သီန့ၣ် သးကလဲၤဖျီနၤလီၤ. ဘျီတၢ်ကီတၢ်ခဲတၢ်ကိၢ်တၢ်ဂီၤဘၣ်လံ ဒီးတၢ်ကျိာ်တအိၣ်စ့တအိၣ်ဒီး ကလဲၤဖျီဝဲဒီး နတတဲပှၤတၢ်နၢ် တတဲနၢ်ဟူပှၤတၢ်နီတမံၤဒီး တဘျီဃီလၢနကလဲၤဖျီဝဲဒီး ဘျီတၢ်ကီတၢ်ခဲတၢ်ကိၢ်တၢ်ဂီၤဘၣ်ယၤဖးဒိၣ်, ဘျီမုၢ်ဟါဘျီဒီး ယမုၢ်ဂၤသံကွၢ်ယၤ, တဲမ့ၢ်နကဖျီသးဂီၤ နစ့အိၣ်ဘၣ်စ့ဧါလဲၣ်. ယတဲအီၤ ယစ့တအိၣ်နီတဘၣ်ဘၣ်ညါ တဲဟံးဒီးစ့ နမၤမၤအီၣ်တၢ်ဒီး နကပာ်ဒီးနစ့ နကသ့သးဖျီသးအဂီၢ်, ယတဲအီၤ ယဲညါယစ့တအိၣ်ဘၣ်. ဘျီယခွါမုၣ်အတဲဒၣ်တဲဒၣ် တၢ်ကမၤနၤတၢ် တၢ်ကကျဲၤနၤတၢ်ခဲလၢာ်လီၤ တၢ်လဲၤတၢ်က့ၤန့ၣ် နက့ စ့ဖျိးတဘိဒီး နကူနကၤဂီၤဒီး နကဘၣ်မၤလၢနကစၢ်စ့အီၤလီၤ. ဒ်သိးအတဲဝဲဒီးမၤန့ၢ်ယၤဒီး လၢလၢပှဲၤပှဲၤအီၤလီၤ. ဆၢကတီၢ်မ့ၢ်ဘၣ်လၢ လါ December 28 သီဒီး ပလဲၤဖျီအသးဂ့ၤဂ့ၤဘၣ်ဘၣ်, တၢ်အီၣ်တၢ်အီလၢလၢပှဲၤပှဲၤ, ပှၤဟဲအါအါဂီၢ်ဂီၢ်လီၤမး, ဒီးဘၣ်စံးဘျုးတမ့ၢ်တခွါဖိဒိၣ်ကၢ်လၢအတ့ဝဲဖီဝဲသ့ၣ်တဖၣ်န့ၣ်လီၤ. ဒီးတုၤလၢ တၢ်ကစၢၢ်ခိၣ်ဒီးလၢဝ့ၢ်ပူၤတၢ်လဲၤထီၣ်က့ၤလီၤသ့, ဘျီန့ၣ် ယမိၢ်ဟဲလီၤဂီၤ, တဲသးဟဲအိၣ်ကိးဂီၤယၤမး, ဟဲဘျီဒီး ထံၣ်ယၤဘျီဒီး တဲဒၣ်ဖိခွါဧၢ, ခဲဘျီန့ၣ် နအိၣ်ဒီးဟံၣ်ဒီးဃီ နအိၣ်ဒီးဖိဒီးမါလံ, တၢ်လၢ ပှၤဒီမါဝၤန့ၣ်တအ့ၣ်လိာ်သးဘၣ် အါဒီးစှၤန့ၣ်အ့ၣ်လိာ်သးလီၤ. နမ့ၢ်အ့ၣ်လိာ်သးန့ၣ် နတဘၣ်အ့ၣ်လိာ်သးလၢပှၤမဲာ်ခိၣ်မဲာ်ညါတဂ့ၤ. နမ့ၢ်အ့ၣ်လိာ်သးန့ၣ် ပှၤမဲာ်ခိၣ်ညါန့ၣ် နကမၤလီၤနသူသ့လီၤ တဲ. ယကနၣ်ဒီး ယဲဒီမါခဲအံၤ ယအ့ၣ်လိာ်သး, ယတၢ်အ့ၣ်လိာ်ကွံလိာ်သးအိၣ်န့ၣ်ဒီး အ့ၣ်လိာ်သးသ့ဘၣ်လဲၣ် ဆိကမိၣ်လိာ်သးလဲၣ်ဒ်န့ၣ်. ဘျီယံာ်ထီၣ်ယံာ်ထီၣ်ဘျီဒီး အ့ၣ်လိာ်သးအါထီၣ်နၤဧၢ, ယံာ်ထီၣ်ယံာ်ထီၣ်အ့ၣ်လိာ်သးအါထီၣ်, ဘျီဂ့ၤလၢတမူတကိး ယမ့ၢ်အ့ၣ်လိာ်သးဒီး အဝဲတဲဒၣ် ယကစံၣ်လီၤလံဟံၣ်ဖီခိၣ်လီၤ, ယကစံၣ်လီၤဟံၣ်ဖီခိၣ်လီၤ. ဒီးမ့ၢ်တဲတဘျီခံဘျီကိးညါဒီး တဲဝဲဘျီအါဘျီ, ဒီးတၢ်န့ၣ်ထးခိၣ်အအိၣ်လီၤ နသးကစံၣ်လီၤလၢ ဟံၣ်ဖီခိၣ်ဒီး နကစၢ်အိၣ်လီၤ ဒီတီၢ်မီလၢဟံၣ်ဖီခိၣ်လီၤန့ၣ်, န့ၣ်ဘျီဒီးဝံထီၣ်လီၤကျဲကတဲာ်ကတီၤသးကၠီၣ်ထီၣ်အဃိဒီး ငါထီၣ်စ့ၢ်ကီးလီၤ က့ၤအီၤလီၤသုကါက့ၤလီၤ. တၢ်ဘျီဒီးယဲယတဂ့ၤလၢၤဘၣ်. တၢ်အံၤပှၤမ့ၢ်သ့ၣ်ညါဒီး ပှၤတဲလၢယနၢၤဖိနၢၤမါလီၤ. ဘျီန့ၣ်တခီဘျီဒီး ယလဲၤလၢယတခွါဟံၣ်, ယတခွါသံကွၢ်တဲဂ့ၤလၢထူမိၢ်, ယတဲအီၤဂ့ၤလၢထူမိၢ်မၤအီၣ်က့ၤ ဒီးအဝဲတတဲအတဲစှၤနီတမံၤ, တဲလၢသးဝဲနာ်က့လၢညါန့ၣ် သးအ့ၣ်လိာ်သးသးနဝဲၢ်လီၤ. သးအ့ၣ်လိာ်သးသးမ့ၢ်နဝဲၢ်သူၣ်ဒိၣ်သးဖျိးသးန့ၣ်န့ၣ်, ဘျီကတဲာ်ကတီၤထီၣ်လီၤတီထီၣ်, တဲန့ၢ်အီၤတၢ်ဖိတၢ်လံၤသံၣ်တၢ်လၢ သးဖျိးသးဟဲပာ်ဃုာ်ဝဲတဖျၢၣ်န့ၣ်, ကၠီၣ်ထီၣ်ဒီးအဖိဒီးငါထီၣ်စ့ၢ်ကီး က့ၤသုကါက့ၤအီၤလီၤ. ဒီးလီၢ်ခံလီၢ်လးဒီး သးတၢ်ကတိၤဘၣ်လိာ်သးဒီး သးလဲၤကိးဒီးဟဲက့ၤပိာ်လီၤသးခံ, ဒီးယဲန့ၣ်ဟဲက့ၤလၢထူမိၢ်ဟဲက့ၤပိာ်လီၤယခံလီၤ. တုၤလၢတၢ်အဲၣ်တၢ်ကွံအိၣ်က့ၤအိၣ်လိာ်သးဘျီန့ၣ်, ဒီး န့ၣ်တခီဆိ ယကလဲၤအိၣ်ကိးတၢ်အိၣ်ဖှိၣ်သရၣ်တဂၤ, ဒီးယလဲၤတၢ်အိၣ်ဖှိၣ်သရၣ်အံၤ, ယလဲၤတၢ်အိၣ်ဖှိၣ်သရၣ်ဒီး အ့ၣ်လိာ်သးမ့ၢ်ကၢ်နၤဒီးယၤ ယအ့ၣ်လိာ်သးဒီးက့ၤလၢထူမိၢ်ဃီဒီး, တၢ်ဝဲယတကိးဃီလီၤ ယဆိတၢ်အိၣ်ဖှိၣ်သရၣ်ယၤဒီး တအ့ၣ်လိာ်သးဒီး အမါနီတဂၤဘၣ် အါဂၤဒ်အီၤလီၤ အ့ၣ်လိာ်သးအိၣ်လီၤ တၢ်ယတကိးဃီလီၤ. ဘျီယကွၢ်ဒီး တၢ်ဝဲ တမ့ၢ်ဃီယမၤန့ၢ်တၢ်ဃ့ၢ်တၢ်သီဘၣ်, တၢ်လၢယတၢ်အ့ၣ်လိာ်ဆိးက့န့ၣ် တမ့ၢ်ဃီဘၣ်လီၤဘၣ်ဃီလၢပှၤသူၣ်က့သးပှၢ်အလီၢ်ကျဲဃီလီၤ. ယမိၢ်တဲတၢ်တခါဒီး မ့ၢ်လီၤဃီ ယမိၢ်အတၢ်လဲၤခီဖျိ, ဒီးမ့ၢ်တုၤလၢဆၢကတီၢ်ခဲအံၤ ပမ့ၢ်တုၤပှၤတီၢ်ဆၢကတီၢ်ဘျီန့ၣ် ပတၢ်အ့ၣ်လိာ်ဆိးက့စှၤဂ့ၤ, ဒီးပတၢ်အ့ၣ်လိာ်ကွံလိာ်သးန့ၣ်အါထီၣ်ဂ့ၤ, တၢ်အဲၣ်တၢ်ကွံန့ၣ်က့ၤကဒါကသးဒ်သိးလၢပစးထီၣ် ပတၢ်အိၣ်မူခံဂၤအခီၣ်ထံးကတၢၢ်တဘျီ ဒီးတဘျီန့ၣ် ယဖိဝဲ ယတဲအီၤယကလဲၤတၢ်လီၤ, ယတကိးဒီးကဖျီသးလီၤ, ကဖျီဖိဝဲ ယကိးကဖျီဖိ, ဒီး သုကဘၣ်လဲၤအီၤတဂၤဂၤ လၢယခၢၣ်စးန့ၣ် မ့ၢ်နမိၢ်ဒီးယမၢနၤကတလဲၤဘၣ်, နတဲနၤကတကနၣ်နၤ, သုကဘၣ်လဲၤ, ယဲယလဲၤတၢ်, ယလဲၤတၢ်ဝံၤ ယဟဲက့ၤလီၤ ယသံကွၢ်ယဖိန့ၣ် မ့ၢ်သုလဲၤဖျီတၢ် တဲသးလဲၤဖျီဒီး ယတဲအီၤနလဲၤဖျီန့ၣ် ကွဲၤအီၤလၢက့ဆံးဧါလဲၣ်, တဲသးလဲၤကွဲၤအီၤ ယဲၢ်ကထိ, ယတဲအီၤယဲၢ်ကထိဒီး စှၤလီၤ နမ့ၢ်မၤဃီမ့ၢ်ဧါ, ယတဲအီၤဒီးနဆဲးလီၤလၢနတၢ်မံၤ တဲသးဆဲးလီၤယမံၤ, နဆဲးလီၤမံၤနမၤန့ၣ် ပမဲာ်ကဂ့ၤလၢၤဂီၤ ယတဲအီၤ, န့ၣ်ဘျီ အဝဲတဲဒၣ်ယၤတဲဒၣ်, ပၢ်နမ့ၢ်အဲၣ်ဒိးဟ့ၣ်ပှၤတၢ်န့ၣ်, ပှၤဆဲန့ၣ်အတိာ်ပီစ့ပီလီၤမး, တလိၣ်န့ၣ်ဟ့ၣ်အါဘၣ် နဟ့ၣ်အီၤထဲန့ၣ်အါတၢ်လံ, နမ့ၢ်အဲၣ်ဒိးဟ့ၣ်အါန့ၣ် ကွၢ်လၢပှၤတအိၣ်တအိၣ်စ့တအိၣ်ဆဲန့ၣ်နဟ့ၣ်အီၤ, ဒီးအတဲဒၣ်ဒ်အတၢ်ထံၣ်ဒီးတၢ်ဆိကမိၣ်န့ၣ် ပနာ်ဒ်ဘၣ်မးန့ၣ်, နာ်က့နမ့ၢ်ကွၢ်လၢ ပှၤသးလ့ပျၢၤန့ၣ် တၢ်ဟ့ၣ်ခီဟ့ၣ်ကနၢၤန့ၣ် တမ့ၢ်ဟဲလီၤစိၤလၢပစိၤခဲဘၣ်, ဟဲလီၤစိၤလၢကတၢၢ်လၢခံလ့ပျၢၤလံ, တၢ်ဟ့ၣ်ခီဟ့ၣ်ကနၢၤန့ၣ် ဟဲလီၤစိၤဒီးသးလၢခံလ့ပျၢၤလံ. မ့ၢ်ကွၢ်လၢလံာ်စီဆှံဖဲမးသဲအခိၣ် 13 ဆၢဖိ 2 န့ၣ် ပာ်ဖျါအီၤလၢပှၤလၢအတၢ်အိၣ်တဂၤန့ၣ် တၢ်ကဟ့ၣ်အါထီၣ်ဒံးလီၤ, တကးဒီးဟ့ၣ်လုၢ်ကိးနီၢ်ဆါဒံးလီၤ. ဒီးမ့ၢ်ကွၢ်လၢက့ၤဘၣ်ထွဲလိာ်သးလၢလံာ်စီဆှံတဆၢန့ၣ်, ဒီးတုၤလၢ တဘျီယလဲၤမၤတၢ်ဒီး ယလဲၤအိၣ်လၢပှၤဟံၣ်တဖျၢၣ်, ယလဲၤအိၣ်လၢပှၤဟံၣ်တဖျၢၣ်ဒီး အဝဲတဲဒၣ် သးပုၢ်တဂၤန့ၣ်န့ၣ် အတၢ်ဖျဲးဒိၣ်မး တၢ်မၤလိလံာ်ဘၣ်ဂ့ၤဒိၣ်မးတဲ, ဒီးပှၤဟံၣ်တဖျၢၣ်န့ၣ် မ့ၢ်ထဲပှၤမၤအစိုးရဝန်ထမ်းလီၤ. ဒီးအဝဲ အပုၢ်တဂၤဒ်တုၤလၢဖျိထီၣ်ကၠိန့ၣ် ဖျိထီၣ်ကၠိဒိၣ်ကၠိထီလၢအပုၢ်သဒါန့ၣ်, ဒီးန့ၢ်ဘၣ်တၢ်ပနၢ်လၢအပတီၢ်လၢအဂ့ၤလၢပဒိၣ်တၢ်မၤလီၤ. ဒီးမၤတၢ်တဘၣ်နီတမံၤဆဲဂ့ၤသး အဝဲတဲသးပုၢ်န့ၣ် အတၢ်မၤတဘၣ် သ့လီၤထဲလံာ်တမံၤလီၤ. ဒီးတုၤလၢမၤတၢ်တတီၤ မၤလံာ်မၤတၢ်တဖံးတၢ်မၤတဘၣ်ဘျီဒီး အဝဲပထုးထီၣ်ဂၤလၢပဒိၣ်တၢ်ဖံးတၢ်မၤ, ဘျီလဲၤထီၣ်ဒီးလံာ်စီဆှံကၠိအီၤတဘျီဒီး လဲၤထီၣ်လံာ်စီဆှံကၠိဖျိထီၣ်ဒီး ဖျိထီၣ်ဂ့ၤဂ့ၤဘၣ်ဘၣ်ဒီး ပတဲအီၤသရၣ်ဧၢ, ခဲအံၤပှၤဘှီတၢ်သူၣ်ထီၣ်တဖျၢၣ် နဘၣ်လဲၤပှ့ၤ ဘံလးမ့ၢ်, အဝဲထုးထီၣ်တိၢ်လီၤ လဲၤဟဲက့ၤပှ့ၤပသံနီၣ်လၢတၢ်မံၤအီသၣ်တခါန့ၣ်, ဒီးပှၤသူဂၤဒီးတလိၤတဃီၤသးတၢ်သူၣ်ထီၣ်, ဘျီပှၤဆိကမိၣ်တဘျီတခီၣ်ဒီးကကမူကမၣ်အဂ့ၢ်လီၤ. ဒီးပှၤတဲအီၤသရၣ်ဧၢ နဘၣ်လဲၤပှ့ၤသ့, ဘျီထုးထီၣ်ဂၤတိၢ်, လဲၤဟဲက့ၤပှ့ၤပသံလၢပှၤဒၢးလီၢ်လံၤတဖျၢၣ်ဘျီဒီး အဃၣ်အီၤန့ၣ် ကၢ်တူာ်ကၢ်ကျီ ပှၤသူအီၤတသ့လၢၤနီတပူၤဘၣ်, ဘျီပထုးထီၣ်ဂၤလၢ တၢ်မၤအပူၤ, ဒီးယမ့ၢ်ကွၢ်ပှၤတဂၤန့ၣ် အလီၤဂာ်အီၤလၢယၤလီၤ. ဘၣ်မနုၤယဲ ယဖျိထီၣ်လံာ်တီၤယိာ်နံၣ် 16 နံၣ်လံ, ယလဲၤပှ့ၤပသံနီၣ်လၢကျီၢ်တဒူၣ်, လဲၤပှ့ၤနီၣ်ပသံလၢပနၢ်တဒူၣ်, အိၣ်ဒီးအသးပှၢ်တနီၤ ဖိသၣ်တနီၤ, လဲၤတုၤလၢမိၢ်ခံဘျီဒီး ဆါအီၣ်က့ၤအတန့ၢ်လၢနီတဒုဒီး ကဲထီၣ်တၢ်ကီတၢ်ခဲလၢယဂီၢ်လီၤ. ကဲထီၣ်တၢ်ကီတၢ်ခဲလၢ ယဖါတံၢ်လၢအလိၣ်န့ၢ်ယၤစ့ဂီၢ်လီၤ. ကဲထီၣ်တၢ်ကီတၢ်ခဲလၢ ပှၤလၢဟ့ၣ်လီၤယၤ ပှၤလၢအဟ့ၣ်လီၤယၤစ့တဂၤဂီၢ်လီၤ. ပှၤတဂၤအံၤလီၤဂာ်ဂီၤလီၤသးသီယၤလီၤ. ဒီးယတဲဒၣ်ဒ် သရၣ်တဂၤတဲဝဲ ပှၤမ့ၢ်ဟ့ၣ်တၢ်ကစီၣ် ပှၤမ့ၢ်အုၣ်ပှၤသးန့ၣ် ပှၤဘၣ်ကွၢ်နၣ်ရံၣ်နၢ်ဖီ, ယတဲဒၣ်ဒ် ကအါကဲၣ်ဆိးကပျံၤတၢ်ဆၢကတီၢ်လၢယၤသ့, ဘၣ်ယၤယတၢ်အုၣ်သးန့ၣ်တကတၢၢ်ဒံး အဝံသးစူၤ ယကတဲကတၢၢ်ဒံးယတၢ်အုၣ်သးတဘျီဒံး, တုၤလၢယသးအိၣ် 57 နံၣ်မး, ဘၣ်တၢ်ဖီၣ်ဂၤယၤလံ, ဖီၣ်ဂၤဒီးပှၤသၢဂၤဒီး, ဒီးပတကိးသၢဂၤန့ၣ် ပှၤဖီၣ်ပှၤလဲၤဆၢဂၤတတီၤဘၣ်တတီၤ, တုၤလၢတၢ်လီၢ်လၢတၢ်ကတံာ်ဖိတတီၤ, ဒီးပှၤကၢဘျၢနမဲာ်နတထံၣ်တၢ်သ့ဒၣ်ဘၣ်. တၢ်ကတံာ်ဖိတတီၤန့ၣ် နဆၢထၢၣ်ဒီးတလိၣ်အအိၣ်လီၤ နဘၣ်ဆ့ၣ်နီၤဒီးနဘၣ်မံနီၤလီၤ. ပဝဲသၢဂၤပအိၣ်ဖဲန့ၣ်, ပအိၣ်ဝဲဒီး တကိးတဂၤတဲဒၣ် အါ ပကမံဟီ တၢ်ဆၢကတီၢ်ဘၣ်လံလၢပဘၣ်မံဆၢကတီၢ်လံ, အါ ယတဲပကဘါဒံးယွၤဒံးနၤဧၢ ဒီး ယတဲမ့ၢ်တဲပကဘါယွၤ ဘျီပဂဲၤထၢၣ် သၢဂၤပဆ့ၣ်နီၤသလၢာ်ဆၢကီး ပရူးထီၣ်ထါစံးထီၣ်ပတြၢၤ 23 ဝံၤဘျီဒီး, ဒီးသၢဂၤန့ၣ် ပဘါထုကဖၣ်တဘၣ်နီတဂၤဘၣ်. ယဲယဘါထုကဖၣ် ယတဲကစၢ်ယွၤဧၢ ပဟဲကလီသၢဂၤဒ်သိးသိးလီၤ. ပမ့ၢ်က့ၤ ပက့ၤဘၣ်ကီသၢဂၤဒ်သိးသိး, ဘျီပတဲပကမံလီၤဘျီဒီး ပဘါဝံၤဘျီ, သးကမံလီၤဒီး ပှၤဟဲတကျိးတြဲၤသီလံ ကျီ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 လံ ကျီကျီကျီ ပလဲၤထီၣ် ပှၤတဲဖါတံၢ် ဖါတံၢ်, ခဲအံၤပှၤဟဲကိးနၤဒီး အီၤဆိပှၤဟဲကိးဂၤဒီး ပှၤကပျဲက့ၤဘၣ်သ့, ဒီးကဘၣ်လၢ 9 နၣ်ရံၣ် နၣ်ရံၣ် 10 နၣ်ရံၣ်တီတဘၣ်ဘၣ်, ဒီးတၢ်ခံးတၢ်နၤလီၤတီဒီးတဘၣ်သ့ဒီးတဘၣ်နၤ ပလဲၤဘျီဒီး ပှၤတဲဖါတံၢ်ထီၣ် ထီၣ်လၢကါဖီခိၣ်, ထီၣ်လၢကါဖီခိၣ်ဘျီဒီး ပှၤကၢဘၢပမဲာ်သၢဂၤလဲၣ်, ဘျီဒီးပှၤကၢဃာ်ပစုထးသွဲလၢပလီၢ်ခံတဘၣ်ဒီး ယတၢ်တၢ်ကီ ဆိလၢပှၤပျဲဝဲဒီး ပှၤမၤဝဲဒ်ဒ်မ့ၢ် ပှၤကမၤဝဲကဒ်လဲၣ် မ်ပှၤမၤမၤကလဲၤတရံးလဲၤတရံးဘျီဒီး တီတၢ်ခိၣ်တၢ်ခံတဘၣ်လၢၤ ပှၤကၢဃာ်ဘၢနမဲာ်ဘျီ ပလဲၤတုၤလၢ တၢ်လၢပှၤသမံသမိးအလီၢ်တတီၤဘျီဒီး ဘျီဒီးပှၤပာ်ဂၤပူၤဂၤပူၤတထံၣ်လိာ်သ့လိာ်သးဘၣ်, ဘျီဒီးပှၤသံကွၢ်နၤတဘျီဒီး ပှၤမၤဒၢးနၤတဘျီ ပှၤသံကွၢ်နၤတဘျီဒီး ပှၤမၤဒၢးနၤတဘျီတုၤလၢ မုၢ်ခံယိာ်ဘျီဒီး ပှၤမိၢ်လီၤဝဲ ပှၤလဲၤပာ်ယၤလၢတၢ်လီၢ်တတီၤလၢပှၤတမုာ်အိၣ်ဆိးအလီၢ်, ဘျီယဘၣ်အိၣ်မံ မံဒ်မံတသ့လၢၤဘၣ် တၢ်ပှၤကၢဃာ်နစုလၢနချၢဃံဘၣ်, ဒီး သ့လီၤနဘၣ်ဆ့ၣ်နီၤဒီးနဘၣ်ဆၢထၢၣ်လီၤ. ဒီးနမ့ၢ်ဝါပတုၤလၢ 9 နၣ်ရံၣ်ယၤသ့ တၢ်တီတၢ်တဘၣ်အီတဘၣ် ပှၤမၤတံၢ်နမဲာ်, ဘျီပှၤဟဲလီၤဒီးပှၤကၠိၣ်န့ၢ်ယတၢ်အီၣ်တၢ်အီ ပှၤကၠိၣ်န့ၢ်ယမဲာ်, ဘျီပဃဲးလီၤစုဃဲးလီၤယမဲာ်, ဘျီဒီးယအီၣ်ဘၣ်အီၤမ့ၤ, ဒီးယအိၣ်ဘျီအံၤ ယကွၢ်လၢ တၢ်ဒၢတဖျၢၣ်ပူၤဒီးတၢ်တမုာ်အိၣ်ဆိးဘၣ် တၢ်အိၣ်ထဲတၢ်ကမူၣ်ဖဲလီၤဒီး နဘျီ အိၣ်နံၤတဖၣ်နံၤသီတဖၣ်သီ, ဘျီပှၤဟဲတဂၤ, ပှၤဘၣ်မူဘၣ်ဒါဟဲတဂၤဘျီတဲဒၣ် ဖါတံၢ်, နတကိး, အါ ယတကိးဒီးကက့ၤလံခဲလၢာ်လံဧါသ့, ယတသ့ၣ်ညါမ့ၢ်အိၣ်ဖဲလဲၣ်ဖဲလဲၣ် ကက့ၤတုၤလၢယလၢဃီလံဧါသ့ ယဆိကမိၣ်, ဘျီဒီးနံၤဘၣ်ဒီးယၤဃီ ဒ်န့ၣ်အတဲဝဲတတီၤဘျီ ယကွၢ်လီၤသုတၢ်ဖးလၢ်ဒ်န့ၣ် ပာ်ဖှိၣ်တၢ်န့ၣ် မၤသးတၢ်ကပၤတၢ်ကၠိခိၣ်တကဲး, ဘျီယကွၢ်လီၤပှၤတဂၤ ယကိးဟဲက့ၤလီၤ, ဟဲက့ၤလီၤဒီးဟဲက့ၤနံၤထီၣ်ဒီး ဘျီဒီးပထံၣ်လိာ်ပသးဝဲသၢဂၤဘျီဒီး ပသူၣ်ခုသးခုရးနၤ, ဘျီဒီးပတဲပသၢဂၤဒီးပထံၣ်လိာ်သး ယသးပၢၢ်ထီၣ်, အီ တၢ်ဒ်သိးပဃ့တ့ၢ်လံအသိး ကစၢ်ယွၤကမၤလၢမၤပှဲၤအကလုၢ်ဘၣ်ဖုဧါန့ၣ်, ပတဲပသၢဂၤ ပကဘါထုကဖၣ်, ပကဘါဃီဒီးယွၤတဘျီ, ပဆ့ၣ်နီၤသၢဂၤ ဒ်သိးယလဲၤဆါခီၣ်အီၤ ပလူၤဒီး ပရူအီၤလၢပတၢ်စံးတၢ်ကတိၤ 23 လီၤ. တၢ်တမ့ၢ်ပသၢဂၤ တမ့ၢ်လၢ ပဘါထုကဖၣ်တၢ်ဘၣ်ဃီနီတဂၤ, ဘၣ်တဂၤတစဲးတဂၤတစဲးဘျီဒီး ပသူၣ်ခုသးခုလံ. ဘျီဒီး နဘျီဒီးပထံၣ်လိာ်သးဘျီဒီး ပအိၣ်တတီၤဘျီ ပှၤဟဲဂၤဒီး ဟဲတၢ်ဖးတံၢ် ပှၤမၤလိာ်နၤလၢ တၢ်ဖီလာ်လၢရူတဲဒၣ်, ပှၤမၤလိာ်ဝဲဒ် ပှၤကမၤဝဲဒ်လဲၣ်. ဘျီတဲအီၤပလဲၤတဘၣ်ဘၣ်, တဲသးကလဲၤဆှၢဘၣ်, လဲၤဆှၢဘၣ် လဲၤအဝဲလဲၤတုၤရူခိၣ်ထုးလီၤက့ၤ, ပဝဲန့ၣ်လၢရူခိၣ်န့ၣ် ပထံၣ်လၢ ပှၤအိၣ်အါဂီၢ်ဂီၢ်, အိၣ်အါဂီၢ်ဂီၢ်ဘျီဒီး တသံကွၢ်အါ သံကွၢ်ဒိၣ်တၢ်ဘၣ်. ဘျီတဲလီၤပှၤသံကွၢ်လီၤတဂၤတဘီတဂၤတဘီဘျီဒီး တဲဖးတံၢ်သုဝဲသၢဂၤသုက့ၤသ့လံ. ဘျီဒီးကစၢ်ယွၤမၤတီကလုၢ်လၢပဃံ, လၢပဃံအခီၣ်ထံးလၢ ကစၢ်ယွၤမၤတီကလုၢ်လၢပှၤလီၤ. ဘျီဒီး ပက့ၤဒ်က့ၤတဘၣ်လၢၤဘၣ်. ဘျီက့ၤထီၣ်လၢ ရူချၢဃံလီၤ ကွၢ်ကါဟဲခိးတခိၣ်တခိၣ်, ကါဝါဝါတခိၣ် ယလဲၤကွၢ်အီၤမ့ၢ်ပှၤလၢယသ့ၣ်ညါအီၤတဂၤန့ၣ်, ဘျီဒီးတဲသးခိးယခိၣ်ဒီးဖးတံၢ် ပဒိးထီၣ်ကါပက့ၤ, က့ၤတုၤလၢဟံၣ်, ဒီးက့ၤတုၤလၢဟံၣ်လၢဃီဝဲမ့ၢ်ကစၢ်ယွၤအဘျုးအဖှိၣ်လီၤ. ဒီး တၢ်လၢယအုၣ်သးယတဲပှၤတဂၤအမံၤတဂၤဘၣ်တဂၤန့ၣ်န့ၣ် ယမ့ၢ်တဲထီၣ်မံၤန့ၣ် ပှၤတသ့ၣ်ညါတအိၣ်နီတဂၤ ပှၤကသ့ၣ်ညါကိးဂၤဒဲးလီၤ. နာ်က့ပမိၢ် လၢပဖိသၣ်လံၤသိၣ်လီၤသီလီၤပှၤလၢတဲဒၣ် တၢ်လၢပှၤဃဲအီၣ်ပှၤဂ့ၢ်ပှၤကမီၤန့ၣ် ပှၤတဘၣ်ပိာ်ထီၣ်အမံၤသးဘၣ်. နမ့ၢ်ပိာ်ထီၣ်အမံၤသးန့ၣ်လီၤတဲ နဃုန့ၢ်ဘၢဃုန့ၢ်ကီၢ်လီၤ. အဃိန့ၣ် ပတမ့ၢ်ပိာ်ထီၣ်အမံၤသးနီတဂၤ, ဒီးယစံးဘျုးကစၢ်ယွၤလီၤနီၤ လၢ ယမ့ၢ်ဘၣ်တၢ်ကီတၢ်ခဲထဲလဲၣ်ထဲလဲၣ် ယမ့ၢ်ဘၣ်လဲၤခီဖျိထံလဲၣ်မ့ၢ်အိၣ်နာ်က့ သ့ၣ်ညါလၢသရၣ်သမါ ပှၤဒီပုၢ်ဒီဝဲၢ်ဖိဒိၣ်ကၢ်လံ ပှၤအါဒံအါဂၤ သ့ၣ်နီၣ်ယၤလၢတၢ်ထုကဖၣ်အဃိဒီး ယတတုၤလၢတၢ်ဟးဂီၤအဂီၢ်ဘၣ်. ဒီးစံးဘျုးပှၤကနၣ်တၢ်ဖိကိးဒံကိးနီၢ်ဂၤဒဲး, ယတၢ်အုၣ်သးတဘျီအံၤ ယတၢ်ကတိၤမ့ၢ်ကမူၤကမၣ်ဒီး ဝံသးစူၤဘၣ်ယၤတက့ၢ်. တၢ်ဘျုး.